နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်, တနၤညါယအိၣ်ဒီးတၢ်ကစီၣ်တထီလၢကဲဆိးဘၣ်တခါ ယဟံးန့ၢ်ဝဲဒၣ်လၢ Karen National Union page အပူၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်အခိၣ်တီကကါအံၤ, သုးမီၤစိရိၤဟံးဆူၣ်တၢ်စိတၢ်ကမီၤ မၢဆူၣ်ပှၤလၢအကဲသုးတဖိးသဲစးသၢဂၤ ဟဲဟ့ၣ်လီၤကွံာ်အသး ဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 သုးထံး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲလါ September 17 သီ 2025 နံၣ် KNU လီၢ်ခၢၣ်သး, အဝဲန့ၣ်မ့ၢ်ဝဲဒၣ်မုၢ်နံၤမုၢ်သီ ဒီးတၢ်ကစီၣ်အခိၣ်တီ, တၢ်ကစီၣ်အခိၣ်တီန့ၣ် ဒ်ပသ့ၣ်ညါဘၣ်လံ, ပယီၤသုးသ့ၣ်တဖၣ်န့ၣ်ဒီး ခီဖျိလၢ မၢဆူၣ်မၢစိးဝဲဒၣ်ပှၤသဝီဖိ ပှၤခူဖိဝ့ၢ်ဖိသ့ၣ်တဖၣ်လၢကကဲသုးအဂီၢ်န့ၣ်ဒီး အတၢ်သၢဂၤန့ၣ် အဝဲဟဲဟ့ၣ်လီၤကွံာ်ဝဲဒၣ် အသးလၢကညီတၢ်ထူၣ်ဖျဲးသုးမုၢ်ဒိၣ်အစုပူၤ ဖဲသုးရ့ၣ် 9 န့ၣ်လီၤ. တဲဝဲဒၣ်ကန့ၣ် ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်အပူၤ ဖဲလါ September 14 သီ ဟါခီ 5 နၣ်ရံၣ် အဆၢကတီၢ် သုးမီၤစိရိၤအသုးထံး ခလရ 60 သုးရ့ၣ် သုးဖိလၢအမ့ၢ် တၢ ဝ့ထိ 28 နံၣ်, ခံ မီၣ်ရှဲမ့ 31 နံၣ်, ဒီးသၢ သုးထံး ခလရ 59 ဝး သုးရ့ၣ် သုးဖိမီၣ်ဝ့ထဲၣ်အီၤ 30 နံၣ်, ပှၤသၢဂၤအံၤ ဟဲဟ့ၣ်လီၤကွံာ်အသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အစုပူၤ လၢအပၣ်ဃုာ်ဒီးတၢ်စုကဝဲၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤသၢဂၤ လၢအသုဝဲသ့ၣ်တဖၣ် အဟဲဟ့ၣ်လီၤအသး အိၣ်ဒီးအမံၤအသၣ်, တိခိၣ်တဂၤန့ၣ် ကိးဝဲဒၣ်အမံၤလၢဝ့ထိ 28 နံၣ်, ခံဂၤတဂၤန့ၣ် မီၣ်ရှဲမ့ 31 နံၣ်, ဒီးသၢဂၤတဂၤန့ၣ်ဒီး အမံၤဝဲဒၣ်လၢမီၣ်ဝ့ထဲၣ်အီၤ အသးအိၣ်ဝဲဒၣ်အနံၣ် 30, ပှၤသၢဂၤအံၤန့ၣ်ဒီး အိၣ်ဝဲဒၣ်လၢတၢ်လီၢ်ခံတီၤ ဟဲဟ့ၣ်လီၤဝဲဒၣ်အသးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲလၢပယီၤသုး ဟဲဟ့ၣ်လီၤအသးသၢဂၤအံၤ မ့ၢ်ဝဲပှၤထီၣ်တၢ်မၤလိ 11 ဝီတဝီ, ဒီးမ့မ့ၢ်သုးဖိ မီၣ်ဝ့ထိန့ၣ် ကဲထီၣ်ဝဲသုးမီၤစိရိၤအသုးခီဖျိ ပှၤဟ့ၣ်အီၤစ့ပယီၤ 70 ကလီၢ်, ဒီးဟဲလၢပှၤအလီၢ်အီၤ, ဒီးမ့မ့ၢ် မီၣ်ဝ့ထဲၣ် ဒီးမီၣ်ရှဲမ့ခံဂၤအံၤ ဟဲခီဖျိသုးမီၤစိရိၤတၢ်ဖီၣ်ထၢဆူၣ်သုးလၢအတဖိးသဲစးဘၣ်န့ၣ်လီၤ. အီ တၢ်အံၤအိၣ်ဒီးအဂ့ၢ်အကျိၤနၤဧၢ, ပှၤတဂၤဧၢ, အဝဲတဂၤန့ၣ် တဲဝဲဒၣ်တၢ်ပှၤဟဲသုးတမုာ်ဘၣ်န့ၣ်ဒီး ပှၤလဲၤငါအီၤ လၢအဝဲဒၣ် မ့ၢ်တဲလိၤလိၤဒီး ဒ်သိးဒီးတၢ်လုၢ်တၢ်ပာ်န့ၣ်ဒ်န့ၣ် ဘၣ်တူၢ်သံသးလၢပှၤလီၢ်ကကါဒ်န့ၣ်, ဘၣ်ကဲထီၣ်ဝဲဒၣ်မဲာ်တဲးလဲး ဘၣ်ကဲထီၣ်ဝဲဒၣ်သိလၢပှၤကလုၢ်ထီၣ်သးအဂီၢ် ပှၤနီၢ်ကစၢ်သံတဘူၣ်ဘၣ်, အဃိပှၤလဲၤငါသံအီၤကကါဒ်န့ၣ်, ပှၤဟ့ၣ်အီၤစ့ပယီၤန့ၣ်ဒီး တဲဝဲအကလီၢ် 70 အဃိန့ၣ်ဒီး အဝဲဘၣ်ဟဲကဲသုးလၢပှၤလီၢ်ဒီး ဟဲကဲသုးလၢပှၤလီၢ်ပှဲၤသီလီၤ. အဝဲပဟဲဟ့ၣ်လီၤကွံာ်တၢ်စုကဝဲၤကၢ်အံၤဘျီ ပှၤကစၢ်လၢန့ၣ် ပြဿနာ ကထီၣ်ဘၣ်ဖုးအတၢ်အံၤ, မ့မ့ၢ်လၢအဝဲခံဂၤန့ၣ်ဒုး တဲဝဲ မ့ၢ်ပှၤလၢပှၤထၢဆူၣ်အီၤသုးလီၤ. အဃိတၢ်ဒီးနကနၣ်ဝဲတလိၤညါဘၣ် အသးသမူတထီဘၣ်. အဃိန့ၣ်ဒီး အဝဲဟဲဟ့ၣ်လီၤကွံာ်ဝဲဒၣ်အသးန့ၣ်လီၤ. ကွဲးဝဲဒၣ်ဆူမဲာ်ညါ လၢအကတၢၢ် တဲဝဲဒၣ်လၢ လၢတၢ်ဂ့ၢ်အမံၤအါကလုာ်အဖီခိၣ် သုးမီၤစိရိၤအသုး လၢအဘၣ်တၢ်မၢဆူၣ်ဖီၣ်ဆူၣ် ဒီးထၢဆူၣ်အီၤ လၢတဖိးသဲစးတဖၣ် ကဃုကျဲတဘိဘိ ဆဲးကျိးတၢ်ပၢဆှၢ ပှၤဖီၣ်စုကဝဲၤကရူၢ်ကရၢ လၢအဘူးဒီးအီၤသ့ၣ်တဖၣ်ဝံၤ ကဟ့ၣ်လီၤကွံာ်အသး ဒီးကပာ်ဖှိၣ်မၤသကိးက့ၤတၢ်ဒီးတၢ်ပၢဆှၢသုးပာ်ဖှိၣ်တဖၣ်အဂီၢ် မ့ၢ်တၢ်အဲၣ်ဒိးကတိၤဆီၣ်သခူထီၣ်န့ၣ်လီၤ. ကွဲးလီၤဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအကဲပယီၤသုးတမုာ်ဘၣ်သ့ၣ်တဖၣ်န့ၣ်ဒီး အဝဲတဲဝဲဒၣ်လၢဆဲးကျိးဆဲးကျၢဒီးတၢ်ပၢဆှၢသုးပာ်ဖှိၣ်လၢအအိၣ်ဘူး လၢကညီတကပၤသ့န့ၣ် လၢအအိၣ်ဘူးဒီးသုဝဲသ့ၣ်တဖၣ်တၢ်လီၢ်တၢ်ကျဲမ့ၢ်အိၣ်တပူၤပူၤန့ၣ်ဒီး ဆဲးကျိးဒီးဟ့ၣ်လီၤကွံာ်အသးသ့န့ၣ်လီၤ. အဝဲန့ၣ်မ့ၢ်တၢ်ဆီၣ်တခူထီၣ်တဲဝဲဒၣ်ကကန့ၣ် ဒီးလၢတၢ်ဂီၤပူၤန့ၣ်ဒီးပထံၣ်ဘၣ်စ့ၢ်ကီး မ့ၢ်ဝဲဒၣ် တဲဝဲဒၣ်သုးမီၤစိရိၤသုးသၢဂၤ လၢအဘၣ်တၢ်မၢဆူၣ်ဒီးဖီၣ်ဆူၣ်အီၤလၢတဖိးသဲစး ဟဲဟ့ၣ်လီၤကွံာ်အသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်ကရၢကရိပူၤတၢ်ဂီၤတၢ်မၤနီၤ. အဝဲန့ၣ်ဒီးပထံၣ်ဘၣ်လၢအိၣ်ဒီးတၢ်ဟ့ၣ်ကနၢၤတစဲးတမှဲၤ ဒီးပယီၤသုးတပှၢ်ကတၢၢ်လီၤ. ဆ့ကၤလးအၢသံဝဲ သၢစိန့ၣ်နီၤ တဂၤတစိ, တၢ်ပယီၤသုးဆ့ကၤန့ၣ် တၢ်အဂ့ၤဝါတစဲးတအိၣ်ဘၣ်. နလဲၤဟးလၢအစခါအပာ်တ့ၢ်ဆ့ကၤလီၢ်လံာ်စၢဒါ, နကွၢ်တၢ် တဘၣ်သးကၤနီတစဲးပှၤတဂၤ, ဘီဒီးတဘီ ဃးဒီးတဃး လါဒီးတလါ, အမၤသးတၢ်န့ၣ် ဘီပှံဘီပှၢ်တလီၤအဲၣ်တလီၤကွံ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢ KNU လီၢ်ခၢၣ်သး ပာ်ဖျါဒုးသ့ၣ်ညါပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဃိန့ၣ်ဒီးပှၤလၢအဖးလံာ်တမုာ်ဘၣ်သ့ၣ်တဖၣ်န့ၣ် ယဖးဒုးကနၣ်ဒီးတဲပၠးဂုာ်သုလံ. အဝဲအံၤန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢကီၢ်သူလ့ၤလၢချၢၣ်လွံၢ်ထူၣ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.